ကညီဒီကလုာ်မုၢ်နံၤ ကညီကလုာ်အံၤ အိၣ်ဟဲလီၤစၢၤဝဲလၢ မီၣ်ကိလံယါ မီၣ်ကိလံအဆၢဒီး ဟဲတုၤလၢကီၢ်လၢပအိၣ်လၢအပူၤခဲအံၤ ကီၢ်ပယီၤ ဖဲတချုးခရံာ်နံၤ BC 1125 နံၣ် အဆိကတၢၢ်တဘျီဒီး လၢခံကတၢၢ် ဖဲ BC 739 တဘျီဒီး မ့ၢ်စ့ၢ်ကီးပှၤကလုာ်တဖုလၢ ဟဲနုာ်လီၤအိၣ်ဆိးလၢကီၢ်တဘ့ၣ်အံၤအပူၤအဆိကတၢၢ်န့ၣ်လီၤ. ပကညီကလုာ်အံၤ မ့ၢ်ပှၤသ့ၣ်တဖၣ်လၢဖံးအီၣ်မၤအီၣ် လုၢ်အီၣ်နီၢ်ခိသးသမူလၢ တၢ်ထူစံာ် မၤဝဲဖဲခူဖဲသံးဒီး မ့ၢ်ပှၤသ့ၣ်တဖၣ်လၢမၤကဆူအီၣ်ကဆူ တကတီၢ်ဃီ မ့ၢ်စ့ၢ်ကီးပှၤကလုာ်တကလုာ်လၢ တနီၤဖးတၢ်အဒူၣ်အဆၢ အိၣ်ဒီးတၢ်အဲၣ်တၢ်ကွံ တၢ်သူၣ်တီသးလိၤ တိစၢၤမၤစၢၤလိာ်သးဒီး အိၣ်ဃူအိၣ်ဖိးဝဲ တုၤကလုာ်ဒူၣ်အဂၤသ့ၣ်တဖၣ် ဟဲနုာ်လီၤအိၣ်ဆိးဝဲတစုန့ၣ်လီၤ. ဖဲပှၤပယီၤဖိတဖၣ် ဟဲနုာ်လီၤဆူထံကီၢ်တဘ့ၣ်အံၤအပူၤဒီး သူၣ်ထီၣ်ဝဲဒၣ် အတၢ်အိၣ်ဆိးလီၢ်ကျဲ ခူဝ့ၢ်ဖဲတကီဒီး အခါဖဲန့ၣ် လၢပယီၤကလုာ်ဒီးကညီကလုာ်ဘၢၣ်စၢၤ တၢ်သဘံၣ်သဘုၣ်ဒိၣ်ဒိၣ်မုၢ်မုၢ် တအိၣ်ဒံးဝဲနီတမံၤဘၣ်န့ၣ်လီၤ. ဘၣ်ဆၣ် လၢခံဖဲ ပယီၤစီၤပၤဟီၣ်ခိၣ်ကစၢ်သနူတဖၣ် ပၢတၢ်အကတီၢ်တုၤဃီဝဲန့ၣ် ပယီၤစီၤပၤတဖၣ်မၤနၢၤကွံာ် တလၢၢ်စီၤပၤတဖၣ်ဝံၤအလီၢ်ခံ ကညီဖိတဖၣ် ဘၣ်ကဲထီၣ်က့ၤ ဟီၣ်ခိၣ်ကစၢ်သနူတဖၣ် အတၢ်မၤအၢမၤသီဒီးအကုၢ်အပှၤန့ၣ်လီၤ. ဟီၣ်ခိၣ်ကစၢ်သနူန့ၣ် မ့ၢ်ဝဲမီၤစိရိၤသနူသခါသတးဒီး ဖဲသနူအံၤဒိၣ်စိဝဲအကတီၢ် ပှၤတဝၢတၢ်အိၣ်မူ အိၣ်ဝဲခံပတီၢ် ဒ်အမ့ၢ်ပှၤပၢတၢ်တၢ်စိတၢ်ကမီၤဒိၣ်စိပတီၢ်ဒီး ပှၤဒိးပၢသးပတီၢ်န့ၣ်လီၤ. စိၤဆၢကတီၢ်ဖဲန့ၣ် လၢဟီၣ်ခိၣ်ကစၢ်သနူတဖၣ်အဘၢၣ်စၢၤမ့ၢ်ဂ့ၤ, လၢပှၤကလုာ်တကလုာ်ဒီးတကလုာ်အဘၢၣ်စၢၤမ့ၢ်ဂ့ၤ, တၢ်သဘံၣ်ဘုၣ်ဒီးတၢ်ဒုးတၢ်ယၤသ့ၣ်တဖၣ် အိၣ်ထီၣ်ဝဲအါမးန့ၣ်လီၤ. စးထီၣ်ဖဲ 1824 နံၣ်န့ၣ် ဘြံၤတ့ၣ်ပဒိၣ် ဟဲနုာ်လီၤဒုးကီၢ်ပယီၤ သၢဘျီဃၣ်ဃၣ်ဒီး ဖဲ 1885 နံၣ်န့ၣ် ဒုးမၤနၢၤက့ၤဝဲ ကီၢ်ပယီၤအံၤန့ၣ်လီၤ. မၤကဒီးဖဲ colonialism ပှၤမၤလၢာ်အီၣ်ကီၢ်တဖၣ် ဟဲပၢတၢ်အဆၢကတီၢ် လၢပကညီကလုာ်အကျါ ပှၤကူၣ်ဘၣ်ကူၣ်သ့ၣ်တဖၣ် ဟဲဖျိထီၣ်ဝဲအါအါဂီၢ်ဂီၢ်ဒီး ကညီဖိသ့ၣ်တဖၣ် ဂုာ်ကျဲးစၢးဂဲၤလိာ်က့ၤ ကအိၣ်ဒီးအနီၢ်ကစၢ်အထံအကီၢ်အဂီၢ်န့ၣ်လီၤ. ဒီးဖဲဟီၣ်ခိၣ်တၢ်ဒုးဖးဒိၣ် ခံဘျီတဘျီ တုၤဃီၤဝဲအဆၢကတီၢ်န့ၣ် မ့ၢ်တၢ်ဆၢကတီၢ်တခါလၢ ကညီဖိတဖၣ် ဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ကီကီခဲခဲဒိၣ်မးန့ၣ်လီၤ. လီၤဆီဒၣ်တၢ် ကညီကလုာ်ဒီး ပယီၤကလုာ်ဘၢၣ်စၢၤ တၢ်သဘံၣ်သဘုၣ်ဖးဒိၣ်သ့ၣ်တဖၣ်အိၣ်ထီၣ်ဝဲ, ဖုၣ်ခီၣ်တဖၣ်မၤအၢမၤနးအီၤလၢကျဲအဘိဘိဒီး ဂဲၤဆၢထၢၣ်ထီဒါသကိးဖုၣ်ခီၣ်ဃုာ်ဒီးကလုာ်ဒူၣ်အဂၤတဖၣ်အဃိ, လၢခံကညီကလုာ်သ့ၣ်တဖၣ် တၢ်အဲၣ်ပှၤကလုာ်သးသဟီၣ် ဟဲဒိၣ်ဆူၣ်ထီၣ်ဝဲလၢအသးကံၢ်ပူၤဒီး ဂုာ်ကျဲးစၢးဂဲၤလိာ်ဒီး တူၢ်ခီၣ်ပာ်သးလၢကသူၣ်ထီၣ်ကညီကလုာ်အထံအကီၢ်န့ၣ်လီၤ. ဖဲတချုးဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤ, ဖဲ 1945 နံၣ် လါယူၤ 28 သီအနံၤန့ၣ် ကညီခိၣ်နၢ်သ့ၣ်တဖၣ် ထံၣ်လိာ်တၢၣ်ပီၣ်သကိးတၢ်ဖဲ ဝ့ၢ်တကူၣ် အၢၣ်လီၤဆၢတဲာ်သကိးဝဲဃုဃုလၢ ကမၤန့ၢ်ကညီကီၢ်အဂီၢ်န့ၣ်လီၤ. ဖဲဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤ ကိၣ်လီၤဝါတဖၣ် ဟ့ၣ်လီၤက့ၤတၢ်သဘျ့ဆူကီၢ်ပယီၤအံၤ အဆၢကတီၢ်ဒၣ်လဲာ် ခီဖျိတမ့ၢ်ဝဲတၢ်သဘျ့အမ့ၢ်အတီလၢ အကျၢၢ်ဘၢပှၤကိးကလုာ်ဒဲးလၢ အိၣ်ဆိးဖဲထံကီၢ်တဘ့ၣ်အံၤအပူၤဘၣ်သတးဒီး တၢ်ဆီၣ်တံၢ်မၤနၢၤ တၢ်ပၢဆူၣ်ပၢစိး အိၣ်ဒံးဝဲအဖၢမုၢ်န့ၣ်လီၤ. လၢခံဖဲဖဆပလပဒိၣ်ပၢတၢ်အစိၤအံၤန့ၣ် ခီဖျိသူၣ်ထီၣ်ဝဲကီၢ်စၢဖှိၣ်လၢအယီအဘျၣ်အဃိ, ကလုာ်ဒူၣ်လၢအိၣ်ဆိးဖဲထံကီၢ်တဘ့ၣ်အံၤအပူၤ ကိးကလုာ်ဒဲး တဒိးန့ၢ်ဘၣ်တၢ်သူၣ်မံသးမုာ် တၢ်မုာ်တၢ်ခုၣ် တၢ်ထဲသိးတုၤသိးဘၣ်န့ၣ် ပစံးသ့ဝဲန့ၣ်လီၤ. လၢတၢ်န့ၣ်အဃိ ဖဲကီၢ်ပယီၤန့ၢ်က့ၤတၢ်သဘျ့ဝံၤအလီၢ်ခံ စှၤလါအတီၢ်ပူၤန့ၣ် တၢ်လီၤမုၢ်လီၤဖးအိၣ်ထီၣ်ဝဲလၢပဒိၣ်ပှၤပၢတၢ်တဖၣ်အဘၢၣ်စၢၤဒီး အခါဖဲန့ၣ် ကညီဖိတဖၣ်ဂဲၤလိာ်ဝဲလၢ တၢ်မုာ်တၢ်ခုၣ်အကျဲ ဃ့ထီၣ်ဝဲလၢဖဆပလပဒိၣ်အအိၣ် လၢကဟ့ၣ်အီၤ ကညီကီၢ် တၢ်ထဲသိးတုၤသိးခွဲးယာ်ဘၣ်ဆၣ်သနာ်က့ ဖဆပလပဒိၣ်တဖၣ် တတူၢ်လိာ်ဝဲအမဲာ်ညါ ဘၢၣ်အၢဘၢၣ်သီကညီဖိတဖၣ်လၢ အမ့ၢ်ဝဲ ကိၣ်လၤဝါ ပှၤမၤလဲၢ်အီၣ်ကီၢ်တဖၣ် အနီၣ်တီၢ်အစုဒုၣ်စုတီၤန့ၣ်လီၤ. လၢတၢ်န့ၣ်အဃိ ဖဲ 1948 နံၣ် လါဖ့ၤဘြူၤအါရံၤ 3 သီအနံၤန့ၣ် KNU Karen National Union ကညီဒီကလုာ်စၢဖှိၣ်ကရၢ ပာ်ဖျါထီၣ်ဆူဖဆပလပဒိၣ်အိၣ်လၢ ကဟ့ၣ်ကညီကီၢ်အဂီၢ် ဘၣ်ဆၣ် ဖဆပလပဒိၣ်တဖၣ် တစံးဆၢက့ၤတၢ်နီတမံၤဘၣ်အဃိ KNU Karen National Union ကညီဒီကလုာ်စၢဖှိၣ်ကရၢ တီခိၣ်ရိၣ်မဲဝဲဒီး လၢတၢ်ဃ့ထီၣ်အံၤကတူၢ်လိာ်ဝဲဒီး တၢ်ကဲထီၣ်လိၣ်ထီၣ်ကအိၣ်အဂီၢ် ကရၢကရိဝဲကညီကလုာ်လၢထံကီၢ်ဒီတဘ့ၣ်အပူၤဒီး ဖဲ 1948 နံၣ် လါ February 11 သီအနံၤန့ၣ် စးထီၣ်မၤဝဲ ကညီဒီကလုာ်တၢ်ပာ်ဖျါထီၣ်သးလၢထံကီၢ်ဒီတဘ့ၣ်အတကဝီၤပူၤန့ၣ်လီၤ. တၢ်ပာ်ဖျါထီၣ်တၢ်ပာ်သးတဘျီအံၤ မ့ၢ်ဝဲဒၣ် တၢ်တခါလၢပာ်ဖျါထီၣ် ကညီဒီကလုာ်လိၣ်ဘၣ်ဝဲဒၣ် ထံကီၢ်သဘျ့ဒီး တၢ်ပာ်ဖျါထီၣ်တၢ်ဘၣ်သးအံၤ ဘၣ်တၢ်မၤအီၤလၢဝ့ၢ်ဒူၣ်ဝ့ၢ်တီတဖၣ် ဒ်အမ့ၢ် ဝ့ၢ်မြစ်ကြီးနား, ဗန်းမော်, မန္တလေး, ရေနံချောင်း, ကျောက်, တောင်ကြီး, ကျိုင်းတုံ, လားရှိုး, နမ့်ဆန်သ့ၣ်တဖၣ်န့ၣ်လီၤ. တၢ်ပာ်ဖျါထီၣ်သးတဘျီအံၤ ပှၤနီၣ်ဂံၢ်ခဲလၢာ်အိၣ် 4 ကလီၤဘျဲၣ်ဒီး မ့ၢ်စံၣ်စိနုာ်တၢ်ဟူးတၢ်ဂဲၤဖးဒိၣ်တခါ ခီဖျိကညီဖိတဖၣ် အိၣ်ဒီးတၢ်သူၣ်စူၤသးဂဲၤ, တၢ်သူၣ်ဒူသးဒူ, တၢ်ဃူတၢ်ဖိးဒီး တၢ်ဒိကနၣ် လူၤပိာ်မၤထွဲ တၢ်သိၣ်တၢ်သီတၢ်ဘျၢတဖၣ်, ဒီးဟူးဂဲၤပာ်ဖျါထီၣ်သးလၢတၢ်မုာ်တၢ်ခုၣ်အကျဲအဃိသတးန့ၣ်လီၤ. ဒီးလၢတၢ်ပာ်ဖျါထီၣ်တၢ်ဘၣ်သးတဘျီအံၤ ကညီဖိတဖၣ် ဃ့ထီၣ်တၢ်ဂ့ၢ်လွံၢ်ထံၣ် ဒ်အမ့ၢ် တၢ, ဟ့ၣ်ကညီကီၢ်တဘျီဃီ, ခံ, ကညီတဘၣ်ပယီၤတဘၣ်ဒုးနဲၣ်ခဲအံၤ, သၢ, ကလုာ်တၢ်သဘံၣ်သဘုၣ်ပတသးလီ, လွံၢ်, ထံလီၢ်ကီၢ်ပူၤတၢ်ဒုးတၢ်ယၤပတသးလီသ့ၣ်တဖၣ်ဒီး မ့ၢ်ကွၢ်က့ၤ တၢ်ဃ့ထီၣ်ဒီး တၢ်ပာ်ဖျါထီၣ်သးက့ၢ်ဂီၤအံၤ ပာ်ဖျါထီၣ်ဝဲ ပပှၤကလုာ်တဖၣ်လိၣ်ဘၣ် တၢ်သဘျ့, တၢ်ထဲသိးတုၤသိး, တၢ်မုာ်တၢ်ခုၣ်ဒီး ဒံၣ်မိၣ်ကရ့စံၣ်တၢ်ခွဲးတၢ်ယာ်သ့ၣ်တဖၣ်အမဲာ်ညါ အဝဲသ့ၣ်အတၢ်ဃ့ထီၣ်တဖၣ်အံၤ တမ့ၢ်တၢ်ဃ့ထီၣ်လၢအိၣ်ဒီးတၢ်ကိးသတြီဘၣ်ဒီး မ့မ့ၢ်တခီ ကွဲးလီၤဝဲလၢလံာ်ဒီသါတဖၣ် အလိၤဖျိဖျိဖျါဖျါဒီး ဟးစိာ်ဃုာ်ဝဲ ဖဲဟးဆှၣ်တၢ်ပာ်ဖျါထီၣ်တၢ်ဘၣ်သး ပှဲၤဒီးတၢ်သညူးသပှၢ် တၢ်မုာ်တၢ်ခုၣ်ဒီး ဖျါဆဲးလၤဝဲဒိၣ်မးန့ၣ်လီၤ. ပမ့ၢ်ကွၢ်က့ၤကညီဖိတဖၣ်အတၢ်ပာ်ဖျါထီၣ်သးအက့ၢ်အဂီၤအံၤ ပာ်ဖျါထီၣ်စ့ၢ်ကီးဝဲကညီဖိတဖၣ် အထံရူၢ်ကီၢ်သဲးအခီပညီ ဒ်အမ့ၢ် တၢ, ဒ်သိးကညီကလုာ်တဖၣ် အထံရူၢ်ကီၢ်သဲးတၢ်သ့ၣ်ညါနၢ်ပၢၢ် ကဟဲဖျိထီၣ်အါထီၣ်အဂီၢ် မ့ၢ်တၢ်ရိဖှိၣ် ထိၣ်ဟူးထိၣ်ဂဲၤဒီး ပာ်ဖျါထီၣ်ဝဲတၢ်အဲၣ်ကလုာ်သးသဟီၣ်, ခံ, ပာ်ဖျါထီၣ်ဝဲကညီကလုာ်တဖၣ်အတၢ်ဃူတၢ်ဖိး, သၢ, ပာ်ဖျါထီၣ်ကညီကလုာ်အသွံၣ်စၢၤသးသဟီၣ်, လွံၢ်, ပာ်ဖျါထီၣ်ကညီကလုာ်အတၢ်ဟံးန့ၢ်ဆူလီၤဆိ လၢတၢ်ကန့ၢ်ဘၣ်ကညီကီၢ်အဂီၢ် တၢ်ပာ်ဖျါထီၣ်သးအဆိကတၢၢ်တဖုလၢတၢ်မုာ်တၢ်ခုၣ်အကျဲ, ယဲၢ်, မ့ၢ်စ့ၢ်ကီးတၢ်ပာ်ဖျါထီၣ်သးတခါလၢ ဟီၣ်ခိၣ်ဒီဘ့ၣ်တၢ်သ့ၣ်ညါက့ၤကညီကလုာ်န့ၣ်လီၤ. ခီဖျိတၢ်ဂ့ၢ်လ့ထးသ့ၣ်တဖၣ်အံၤအဃိ ဖဲ 1953 နံၣ် လါနိၣ်ဝ့ဘၢၣ် 23 သီ တုၤ 25 သီ တၢ်မၤဝဲကီၢ်သူလ့ၤဘျီၣ်ဒိၣ် တၢ်အိၣ်ဖှိၣ်ဖးဒိၣ် ဖဲဝ့ၢ်ဖၣ်ပူၣ်အခါ ထံတၢ်ဆွ့သုးက့တၢ ဟီၣ်ကဝီၤသုးခိၣ်ကီၢ်ထူ ဆှၢနုာ်ဝဲလၢ ဖဲကညီကလုာ်တဖၣ်ပာ်ဖျါထီၣ်သးလၢ 1948 နံၣ် လါ February 11 သီအနံၤန့ၣ် တၢ်ကပာ်ပနီၣ်ဒ်အမ့ၢ် ကညီဒီကလုာ်အမုၢ်နံၤ ဒီးဖဲန့ၣ် ပှၤထီၣ်တၢ်အိၣ်ဖှိၣ်ခၢၣ်စးတဖၣ် အၢၣ်လီၤတူၢ်လိာ်သကိးဝဲဃုဃုဒီး ခိၣ်နၢ်တဖၣ် အၢၣ်လီၤဆၢတဲာ်သကိးဝဲလၢ ကညီကလုာ်တၢ်ပာ်ဖျါထီၣ်သး ဖဲ 1948 နံၣ် လါ February 11 သီအနံၤအံၤ တၢ်ကပာ်ပနီၣ်ဒ်အမ့ၢ် ကညီဒီကလုာ်မုၢ်နံၤန့ၣ်လီၤ. လၢတၢ်န့ၣ်အဃိ ပဝဲဒၣ်ကညီကလုာ်ဖိလံၤစၢသွဲၣ်လၢခံတဖၣ် အလီၢ်အိၣ်သပှၢ်ကတၢၢ်လၢ ကဘၣ်စိာ်မူစိာ်ဂဲၤ ပာ်ဒိၣ်မၤလၤကပီၤက့ၤ စံၣ်စိနုာ်မုၢ်နံၤလုၢ်ဒိၣ်ပှ့ၤဒိၣ်တနံၤအံၤလၢ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဂုာ်ကျဲးစၢးထဲးဂံၢ်ထဲးဘါ ဂဲၤလိာ်မၤဖျါထီၣ်န့ၢ်ပှၤအံၤဘၣ်န့ၣ်လီၤ. လီၢ်အိၣ်စ့ၢ်ကီးဝဲသပှၢ်ကတၢၢ်လၢ ပကဘၣ်ပာ်လုၢ်ပာ်ပှ့ၤ ပပှၤကလုာ် ပာ်လၤပာ်ကပီၤ ပခိၣ်ပနၢ်တဖၣ် အတၢ်တူၢ်ဆါခီၣ်ဆါသး အတၢ်ဟ့ၣ်လီၤလုၢ်ထီၣ်တ့ၢ်သးလၢ ပပှၤကညီဒီတကလုာ် ကအိၣ်ဘၣ်က့ၤဒီး နီၢ်ကစၢ်တၢ်ခွဲးတၢ်ယာ် တၢ်စံၣ်ညီၣ်ပၢလီၤက့ၤသး တၢ်ထဲသိးတုၤသိးခွဲးယာ်တဖၣ်အဂီၢ် အဃိသတးဒီး ပဝဲသ့ၣ်တဖၣ် ပကဘၣ်စိာ်မူစိာ်ဂဲၤ တူၢ်လိာ်က့ၤဆူ ပဖိပလံၤစၢသွဲၣ်တစိၤဘၣ်တစိၤ သ့ၣ်နီၣ်မၤလၤကပီၤက့ၤ ဒီးဒုးမူဒုးဂဲၤ ထိၣ်ဟူးထိၣ်ဂဲၤက့ၤ တၢ်အဲၣ်ကလုာ်သးသဟီၣ် သွံၣ်စၢၤသးသဟီၣ်လၢ ပဝဲဒၣ်ကညီဖိကိးဂၤအသးကံၢ်ပူၤန့ၣ် မ့ၢ်ဝဲ ပဝဲကညီဖိကိးဂၤ ကညီဒီကလုာ်မူဒါဖးဒိၣ်တခါန့ၣ် ပကဘၣ်တူၢ်ခီၣ်ပာ်သးဒီး မူထွဲမၤထွဲအီၤကိးဂၤန့ၣ်လီၤ.